လၢအမူဝဲတဂၤ အတၢ်ဆိၣ်ဂ့ၤဆိၣ်ဝါ ဘၣ်လၢ် ဒီပုၢ်ဝဲၢ်လၢလီၤဘူးလီၤယံၤ လၢတၢ်လီၢ်ဖဲအံၤကိးဂၤဒဲး မ့ၢ်တၢ်ဆၢဂ့ၤဆိန့ၣ်လီၤ. ကစၢ်ယွၤအဘျုးတလီၤတူာ်လၢပဖီခိၣ်ဒံးဘၣ်ဒီး ပအိၣ်မူဘၣ်ဒံး တကးဒံးဘၣ် ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်လၢလၢပှဲၤပှဲၤလၢပကဘူၣ်ထီၣ်ဘါထီၣ်ဘၣ်အီၤလၢတၢ်သဘျ့အဃိသတးဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. တကးဒံးဘၣ် လီၤလီၤဆီဆီလၢယနီၢ်ကစၢ်ဒၣ်ယဲ လၢအသီ 40 အတၢ်ဘါအံၤ ယဒိးန့ၢ်ဘၣ်တၢ်ခွဲးတၢ်ယာ် လၢပကဟ့ၣ်ဂံၢ်ဘ့ၣ်ဟ့ၣ်ဘါလိာ်ပသး ဒုးသ့ၣ်နီၣ်ထီၣ်လိာ်က့ၤပသးလၢကစၢ်ယွၤအကလုၢ်ကထါအဃိသတး ယစံးဘျုးဘၣ်တၢ်အိၣ်ဖှိၣ်ပှၤမၤဘူမၤဒါသ့ၣ်တဖၣ် သရၣ်ဒိၣ်ဃုာ်ဒီး ပဖိဒိၣ်မုၣ်သရၣ်မုၣ်ဟဲဆၢဒိၣ်မးန့ၣ်လီၤ. မ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ဘၣ်လၢ်သုထူးထူးတီၤတီၤန့ၣ်တက့ၢ်. ဖဲမ့ၢ်က ဖိဒိၣ်မုၣ်လၢအပၢၤလီၢ်ဆ့ၣ်နီၤဖးထီၣ်ဝဲလံာ်စီဆှံ စံးထီၣ်ပတြၢၤ 46 အဆၢဖိ 1 ပသ့ၣ်ညါလၢပှၤကိးဂၤဒဲးမၤဘၣ် ဒီးနၢ်ပၢၢ်သ့ၣ်ညါရူၢ်ဘၣ်ကိးဂၤဒဲးလီၤ. ပမ့ၢ်ကွၢ်ဆိကမိၣ်န့ၣ် ပှၤကွဲးထါစံးထီၣ်ပတြၢၤ 46 အံၤ ဖျါလၢအဝဲဖဲဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲအခါန့ၣ် အဝဲသ့ၣ်နီၣ်ထီၣ်ကစၢ်ယွၤ သုးဘူးသးဆူကစၢ်ယွၤအအိၣ်, ဒီးဃ့တၢ်လၢကစၢ်ယွၤ, ဒီးပလၢၢ်ဘၣ်က့ၤကစၢ်ယွၤအတၢ်စံးဆၢအတၢ်ထုကဖၣ်န့ၣ်လီၤ. ပဝဲဒၣ်အါစုအါဘျီ ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤအခါန့ၣ် ပသးစၢၢ်ဆၢလၢပတၢ်ကိၢ်တၢ်ဂီၤ တၢ်ကီတၢ်ခဲသ့ၣ်တဖၣ်ဒီး ပတသ့ၣ်နီၣ်လၢပကဘၣ်သုးဘူးဆိပသးဆူကစၢ်ယွၤအအိၣ်ဘၣ်. ပသရၣ်ဒိၣ်တဲပှၤတလီၢ်လီၢ်တလီၢ်လီၢ်လီၤ. Do not focus on your problem ဒီး အဝဲတဲပှၤတနီၤ ယသ့ၣ်နီၣ်ခဲအံၤခဲလီၤ အဝဲဘၣ်မနုၤလဲၣ်ဆိ တၢ်ကတိၤဝဲန့ၣ် အဝဲတဲဘၣ်ပှၤခဲအံၤခဲလီၤနီၤ. အဃိသတးန့ၣ် အလီၢ်အိၣ်ဝဲဒၣ်လၢ ဖဲပဘၣ်ကွၢ်ဆၢၣ်မဲာ်တၢ်မနုၤမနုၤဂ့ၤ, တၢ်ကိၢ်တၢ်ဂီၤတၢ်ကီတၢ်ခဲ တမံၤလၢ်လၢ်ဂ့ၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအသ့ၣ်နီၣ်ဆိကစၢ်ယွၤ, ဒီးတဲပၠးကစၢ်ယွၤ ဒုးသ့ၣ်ညါကစၢ်ယွၤလၢ ပတၢ်ကီတၢ်ခဲသ့ၣ်တဖၣ်, ဒီးအဝဲကမၤစၢၤပှၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ကစၢ်ယွၤန့ၣ် အဝဲမ့ၢ်ဝဲဒၣ်ကစၢ်လၢအကလုၢ်တီတဂၤ, အဝဲမ့ၢ်ဝဲကစၢ်လၢအမၤပှဲၤအတၢ်အၢၣ်လီၤအီလီၤဒီးပှၤတဂၤအဃိသတး သပှၢ်ကတၢၢ် အဝဲကစံးဆၢပတၢ်ထုကဖၣ်န့ၣ်လီၤ. ပမ့ၢ်လံာ်စီဆှံအပူၤန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်ပာ်ဖျါဝဲဒၣ်လၢ ကစၢ်ယွၤအတၢ်အၢၣ်လီၤ the promises of God အိၣ်ဝဲဒၣ် 7487 ဘီ, အိၣ်ဝဲဒၣ် 7487 ဘီ အဝဲန့ၣ်န့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဃုထံၣ်သ့ၣ်ညါဝဲဒၣ် ဒီးပမ့ၢ်ကွၢ်ဖဲ လွံၢ်မိၤၡ့ 23 အဆၢဖိ 19 န့ၣ် အဝဲကတဲပှၤလီၤ. ပမ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤအကျိာ်န့ၣ် ကစၢ်ယွၤန့ၣ်တမ့ၢ်ပှၤလၢအကတိၤကဘျံးကဘျၣ်တၢ်ဘၣ်, တမ့ၢ်ပှၤလၢအလီတၢ်ဘၣ်. တၢ်လၢအတဲဝဲလၢသးကမၤန့ၣ် ကမၤဝဲသပှၢ်ကတၢၢ်လီၤန့ၣ် အဝဲန့ၣ်န့ၣ် မ့ၢ်တၢ်တခါလၢကစၢ်ယွၤအတၢ်အၢၣ်လီၤအီလီၤပှၤလီၤတံၢ်လီၤဆဲးန့ၣ်လီၤ. ကစၢ်ယွၤအတၢ်မၤတီအကလုၢ်, God's faithfulness, ကစၢ်ယွၤအတၢ်မၤတီအကလုၢ်. တနံၤညါအံၤ တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ကစၢ်ယွၤအတၢ်မၤတီအကလုၢ်, God's faithfulness. တၢ်လၢ faithful, faithfulness န့ၣ် တၢ်စံးဝဲဒၣ်လၢ ဧ့ၤဘြံၤကျိာ်န့ၣ်တဲဝဲဒၣ်လၢ Amen. Amen န့ၣ် မ့ၢ်စ့ၢ်ကီးခဲအံၤ ပဘါထုကဖၣ်တၢ်ဝံၤ ပသူ amen န့ၣ်လီၤ. ဒီး amen န့ၣ် amen လၢအမ့ၢ် amen န့ၣ် လၢကလၤဝါကျိာ်အခီပညီမ့ၢ်ဝဲဒၣ် so be it, so be it န့ၣ် မ်အကမ့ၢ်တၢ်ဒ်န့ၣ်တက့ၢ်န့ၣ်လီၤ. ဒီးပမ့ၢ်ကွၢ်ဖဲ 1 ကရံၣ်သူး 1 အဆၢဖိ 20 န့ၣ် အဝဲတဲပှၤဒ်လဲၣ်န့ၣ်, ဖဲဒၣ်ယွၤစံးတၢ်တဖၣ်န့ၣ် တၢ်မ့ၢ်တၢ်လၢအမ့ၢ်ဒီးအိၣ်လၢအဝဲဒၣ်အပူၤသတးဒီး မ့ၢ်စ့ၢ်ကီးအၤမ့ၣ်လၢအဝဲအဃိလၢယွၤအလၤကပီၤအဂီၢ်လၢပဝဲဒၣ်အဃိလီၤ. လၢပယီၤကျိာ်န့ၣ် ပမ့ၢ်ဖးဝဲဖျါလီၤဂာ်ဒ်သိးဖျါရှဲစဲး, ဘုရားသခင်၏ ကတိတော်ရှိသမျှတို့သည် ငါတို့အားဖြင့် ဘုန်းအသရေထင်ရှားစေခြင်းအလိုငှာ ဟုတ်မှန်၏ဟူ၍၎င်း၊ အာမင်ဟူ၍၎င်း ဖြစ်သတည်း. အဃိသတးန့ၣ် ကစၢ်ယွၤန့ၣ်မ့ၢ်ဝဲဒၣ်ကစၢ်ယွၤတဂၤလၢ အမၤတီအကလုၢ်ဒီးပှၤ, ဖဲပဘၣ်ကွၢ်ဆၢၣ်မဲာ်ဒီး တၢ်ကိၢ်တၢ်ဂီၤ တၢ်ကီတၢ်ခဲ တဘျီလၢ်လၢ်တခါဂ့ၤဂ့ၤန့ၣ် အလီၢ်အိၣ်ဝဲဒၣ်လၢပကဘၣ် သုးဘူးပသးဆူအအိၣ်တဲပျးအီၤ ဒီးအဝဲကဟ့ၣ်ပှၤ တၢ်ကူၣ်သ့တၢ်သ့ၣ်ညါ ဒီးကမၤစၢၤပှၤန့ၣ်လီၤ. အဝဲန့ၣ် အကစၢ်ဒၣ်ဝဲအိၣ်ဒီးတၢ်အၢၣ်လီၤအီလီၤထံထံဆးဆးန့ၣ်လီၤ. ဒီးလၢတဟါညါအံၤန့ၣ် ပကကွၢ်ဆိကမိၣ်သကိး ကစၢ်ယွၤ အတၢ်မၤတီအကလုၢ်န့ၣ် မၤစၢၤပှၤသ့ဒ်လဲၣ်. တၢ်အခီၣ်ထံးတဘီန့ၣ် God's faithfulness, promises, answers. ကစၢ်ယွၤအတၢ်မၤတီအကလုၢ်န့ၣ် အိၣ်ဒီးတၢ်အၢၣ်လီၤအီလီၤလၢကဟ့ၣ်ပှၤတၢ်စံးဆၢ ကစၢ်ယွၤအတၢ်မၤတီအကလုၢ်န့ၣ် အိၣ်ဒီးတၢ်အၢၣ်လီၤအီလီၤလၢကဟ့ၣ်ပှၤတၢ်စံးဆၢ. ပမ့ၢ်ဒိကနၣ် ပမ့ၢ်အိးထီၣ်ကွၢ်သရၣ်ဆိအတၢ်စံၣ်တဲၤတဲလီၤဂ့ၤအတၢ်ဟီတရၢဂ့ၤန့ၣ် ပကဖးဘၣ်ဖဲအဝဲလဲၤဘၣ်လၢ ကခ့ၣ်ကီၢ်အခါန့ၣ် အဝဲလဲၤမံဝဲဒၣ်လၢ motel တဖျၢၣ်, မုၢ်နၤခီန့ၣ် ပိာ်မုၣ်တဂၤဟဲဒူသကိးပဲတြီလၢမုၢ်နၤတၢ်ခံးယိာ် ဒီးအဝဲအီၤန့ၣ်တဲတၢ်သ့စိၤဒီး အဝဲမ့ၢ်တဲတၢ်နကနၣ်မုာ်ဝဲဒီး အဝဲတဲဝဲန့ၣ်ပာ်ဃုာ်ဒီးအလီၢ်နံၤတစဲးတစဲးမး, ဒီးဟဲနုာ်ဝဲတဲသးအဲၣ်ဒိးကတိၤတၢ်ဒီး သရၣ်ဆိ, ဘၣ်သရၣ်ဆိန့ၣ်လၢမုၢ်နၤခီတၢ်ခံးစိၤ အဝဲအိၣ်တဂၤစိၤဒီး အဝဲဘၣ်ယိၣ်တၢ်အီၤလီၤမး, တၢ်ဂ့ၢ်တၢ်မနုၤလဲၣ်တသ့ၣ်ညါဘၣ်. ဘၣ်န့ၣ် ပိာ်မုၣ်အဝဲန့ၣ်န့ၣ် တဲဝဲဒၣ် ဃဲထီၣ်ကွၢ်ဒီး ခီပညီ ဃဲထီၣ်ကွၢ်သးနံၣ်ဒီး ဒ်န့ၣ်စ့ၢ်မ့ၢ်မး, ဘၣ်သးဝဲသးပျံၤတၢ်အီၤလီၤနီၤ, ဘၣ်သးဝဲသးတမၤတၢ်နီတမံၤ ဘၣ်အတၢ်ဃဲထီၣ်ပၠးသးန့ၣ် အထံၣ်ဝဲဒၣ်လၢ အခီၣ်လ့ၣ်ခုန့ၣ် လုၢ်သံလါကၣ်အိၣ်ထဲအပူၤလီၢ်ပူၤကျဲလီၤနီၤ. စးထီၣ်သးသံကွၢ်ကဲသးဒ်လဲၣ် ဘၣ်အတၢ်တဲပၠးသးဒီး သးဝၤန့ၣ်မ့ၢ်ပှၤကခ့ၣ်ဖိ, တၢ်ပိာ်မုၣ်ဝဲန့ၣ်မ့ၢ်ကခ့ၣ်ဘၣ်ယၤနီၤ, သးဝၤန့ၣ်မ့ၢ်ကခ့ၣ်သးစၢ်ဒီး ဘၣ်လဲၤလၢ ကခ့ၣ်သုးကျါဒီး သးအိၣ်တ့ၢ်ဒီးသးဖိသၢဂၤ, သးထံၣ်ဘၣ်တၢ်ကီတၢ်ခဲဒိၣ်မး, ဘၣ်သးမံပှၢ်လဲၤတဲသးလၢ နဃိန့ၣ်ယဖိခွါဘၣ်လဲၤလၢ သုးဒ်န့ၣ်စ့ၢ်မ့ၢ်စိၤဒီး အဝဲန့ၣ်မး အိၣ်ဒီးအတၢ်တိာ်ပာ်, ဘၣ်ဘါထုကဖၣ် ဒုၣ်တၢ်အီၣ်ဘါထုကဖၣ်, အဖိတဆၢန့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်သၣ်ဝံၤလီၤဒိလီၤ. ဒီးလၢဃိးလါအတီၢ်ပူၤန့ၣ် အဝဲန့ၣ်မၤဝဲဒ်လဲၣ်စိၤ အတၢ်ကိးဒီးတၢ်တိာ်ပာ်တခါ ဘၣ်မနုၤလဲၣ်စိၤ အဝဲတဲဝဲဒၣ်ဒီးအတၢ်လဲၤမၤန့ၢ် blueprint တခါလၢဘၣ်ဃးလၢ hotel တဖျၢၣ်အဂီၢ်, ပှၤ hotel ပှၤကတ့ hotel အဂီၢ် blueprint တခါန့ၣ်, အစိာ်ထီၣ်အ blueprint တခါဒီးလဲၤဘါတၢ်လီၤ. ဘၣ်ဃိးလါအတီၢ်ပူၤန့ၣ် တၢ်စံးဆၢဟဲဝဲဒၣ်လၢ မၤန့ၢ်ဝဲဒၣ်တိၢ်လၢ ဆါကွံာ်ဝဲဒၣ်အကရၢၢ်လၢခိတဆၢ, ဘၣ်န့ၣ် ဘှီထီၣ်ဝဲဒၣ် motel လၢသရၣ်ဆိလဲၤမံခဲအံၤအဝဲန့ၣ်, အဝဲန့ၣ်န့ၣ် တဲဝဲဒၣ်လၢ သးဘၣ်တူၢ်တၢ် သးဘၣ်ခီပညီ သးဘၣ်ဘါထုကဖၣ်တုၤသးခီၣ်ဝဲအံၤန့ၣ် လုၢ်သံလါကၣ်ဒီးအပူၤလီၢ်ကဲထီၣ်, အဃိသတးန့ၣ် ပသ့ၣ်ညါဘၣ်လီၤ တၢ်ဝဲအံၤန့ၣ် ကစၢ်ယွၤန့ၣ် အိၣ်ဒီးတၢ်အၢၣ်လီၤအီလီၤလၢ ကစံးဆၢ ကဟ့ၣ်ပှၤတၢ်စံးဆၢ, ဒီးစံးဆၢဝဲ ပထံၣ်ဘၣ်လၢ စံးဆၢဝဲဒၣ် ဒီပုၢ်ဝဲၢ်မုၣ်တဂၤအံၤ အတၢ်ထုကဖၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် အဝဲတဲပၠးသရၣ်ဆိ ကစၢ်ယွၤန့ၣ်ဒီးစံးဆၢသးတၢ်ထုကဖၣ်လၢ သးသးလီကီ motel အဝဲန့ၣ်သးဘှီန့ၣ် တကးဒံးဘၣ် သးဖိခွါအဒိၣ်တဂၤန့ၣ် ကဲဘၣ်ကသံၣ်သရၣ်, အခၢၣ်သးတဂၤန့ၣ် လဲၤမၤလိဘၣ်တၢ်လၢ Finland, ဒီးအဆံးတဂၤန့ၣ် မၤလိသ့ဝဲဒၣ် ဒ် computer technician မး အတၢ်မၤစၢၤက့ၤတၢ်လၢ တၢ်အိၣ်ဖှိၣ်အပူၤ, အဃိသတးန့ၣ် ကစၢ်ယွၤန့ၣ် မ့ၢ်ဝဲဒၣ်ကစၢ်ယွၤ ကလုၢ်တီလၢ ကဟ့ၣ်ပှၤ တၢ်စံးဆၢသပှၢ်ကတၢၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်အဒိတခါန့ၣ်လီၤ. တၢ်ဂ့ၢ်ခံဘီတဘီန့ၣ် God's faithfulness precludes worries တဲ့, မၤကတၢၢ်ကွံာ်ပတၢ်ကိၢ်တၢ်ဂီၤတဲ့, ကစၢ်ယွၤအတၢ်မၤတီအကလုၢ်န့ၣ် မၤကတၢၢ်ကွံာ်ပတၢ်ကိၢ်တၢ်ဂီၤ. ယသ့ၣ်နီၣ်တဘျီဖဲ ယမၤကဆှီတၢ်မၤ, တၢ်မၤအီၤန့ၣ် လီၤတဲာ်တၢ်မၤ တၢ်ဘီန့ၣ် ယဃုမၤတၢ်ချၢအတၢ်မၤဒီး ယမၤဃုာ်ဒီးပဒိၣ်အတၢ်မၤ မ်လၢကလံၤထံးခီပၤန့ၣ် ယပာ်တ့ၢ်ယဖိဒိၣ်တဂၤဒီးကဆီတဒု, ယဲအံၤန့ၣ် ယလဲၤမၤလၢပဒိၣ်အတၢ်မၤလၢကလံၤစိးတခီပၤ, ကလံၤထံးဒီးကလံၤစိးအတၢ်မၤန့ၣ် ကစီၤစုဒၣ် တနံၤမုၢ်ကျဲလီၤ. မ်န့ၣ် မၤသးဒ်လဲၣ်တဲတဘၣ်ဘၣ် တၢ်လၢသးကဟဲကဲအသးန့ၣ် ယဲအံၤန့ၣ် ပှၤဟဲဃ့ပှ့ၤသ့ၣ်ဘီန့ၣ် လၢယပဒိၣ်အသ့ၣ်ပှၢ်ကွဲးပူၤဟီန့ၣ် သ့ၣ်တအိၣ်ဘၣ်. မ်လၢ ယကွဲးအမဲာ်ညါန့ၣ် ယိၤကီၢ်သ့ၣ်တီအတၢ်ပၢ, ဘီယလဲၤဟုၣ်ကူၣ်လၢဖဲန့ၣ်ဘီ ယဟဲက့ၤယူၤလၢ ယအိၣ်ခီပၤ, ဘီပှၤဟဲဃ့ပှ့ၤဘီ ယဆါန့ၢ်အီၤ, ယဆါန့ၢ်အီၤဖဲန့ၣ်အခါန့ၣ် ကန့ၢ်ဝဲဒၣ်အကလီၢ် 30 ဧါ. အဘီ ပှၤသဝီဖိလဲၤတၢၢ်ယၤလၢ ယိၤကီၢ်အသ့ၣ်တီမး, ဘီသ့ၣ်တီဆဲန့ၣ် ဟဲလီၤထံၣ်လီၤယၤဒီး တထံၣ်လီၤကးအသးဒီးယၤဘၣ်. ဘၣ်မနုၤလဲၣ်စ့ၢ်န့ၣ်လၢ ကလံၤစိးခီပၤ ယပာ်တ့ၢ်ယဖိဒိၣ်တဂၤန့ၣ်ဒီး အဝဲအသးဟးဂီၤတၢ်မနုၤလၢတမ့ၢ် အဆၢသံကွံာ်အသးကဒီး, ဘီယဘၣ်ဖြေရှင်းတၢ်ဂ့ၢ်ဝဲန့ၣ် လၢဖဲအံၤခီလၢတၢ်ဂ့ၢ်ဝဲန့ၣ်ကဲထီၣ် လၢဖဲန့ၣ်ခီန့ၣ် အဝဲဆၢသံစးသိးဒီး တၢ်မူတၢ်ရၤဆၢကဲထီၣ်ဘီယဘၣ် ဘီယသးပူၤန့ၣ် ပှဲၤထဲတၢ်ကိၢ်တၢ်ဂီၤလီၤ. ယဘၣ်မၤဒ်လဲၣ်ယတသ့ၣ်ညါဘၣ် ဘီမနၤခီန့ၣ် ယမံတန့ၢ်ဘၣ် ယဘါထုကဖၣ်တၢ်တချိန်လုံးလီၤ. ဘီယလဲၤကျဲလၢ ယိၤကီၢ်အသ့ၣ်တီ ယတဲအီၤ ယဆါန့ၢ်ထဲအံၤလီၤ. ဟံးတအိၣ်ဝဲအံၤန့ၣ် ယတသးလီကီလၢၤဘၣ်လီၤ ယတဲဒ်န့ၣ်. နာ်က့တလဲၤခီၣ်ဝဲဘၣ် သ့ၣ်တီအူစံန့ၣ် အဝဲတဲလၢ သးဝဲန့ၣ်ဒီး သးကဘူၣ်အီၤပ့ၤစ့ၣ်လံဒီး အစိန့ၣ်မခၣ်မူဒီး အဝဲတဲယၤဒ်န့ၣ်ဘီ ယဟဲက့ၤလီၤ. ယဟဲက့ၤဘီမနၤခီယမံတန့ၢ်ဘၣ်ဒ်ဘီ ယဘါထုကဖၣ်တၢ်ဘီ လၢတနၣ်ရံၣ်လီၤန့ၣ် ယသးပၢၢ်ထီၣ်ဒ်လဲၣ်တဲမ့ၢ် ယကိးထီၣ် ယကိးပၢၢ်ထီၣ်ကဆီဖိဆၢဘီ ယတဲ ဂဲၤဆၢထၢၣ်ဖီမ့ၤဖီထံ တဲအီၣ်မ့ၤအီထံဒီးလဲၤကွၢ်ကဆီဘီ အဝဲသ့ၣ်မူမၤဝဲဒ်န့ၣ်ဘီ လဲၤကွၢ်ကဆီဘီ ပဟးထီၣ်ဖဲန့ၣ်လီၤ. ပဟးထီၣ်လၢ ဘီပက့ၤဆူကလံၤထံးခီပၤလၢ ယဖိဒိၣ်လၢအဆၢသံသးတဂၤအတၢ်မၤလီၢ်ဖဲန့ၣ် ဘီန့ၣ် ပဟးထီၣ်ပူၤလီၤ လၢခံဘီပှၤဟဲက့ၤဆှၢက့ၤယၤတၢ်ကစီၣ်တဲဝဲဒၣ်လၢ မုၢ်ဆ့ၣ်ထီၣ်န့ၣ်ဒီး စစ်ကြောင်းလဲၤနုာ်လၢသုမ့ၢ်အိၣ်တၢ်လီၢ်လီၤဒီး ဘၣ်ဆၣ်န့ၣ်ဒီး တထံၣ်သုဘၣ်အဃိသတးန့ၣ်ဒီး ဘၣ်မနုၤလဲၣ်ဆိၣ် လီၤတဲာ် သ့ၣ်တီအနဲၣ်အီၤန့ၣ် တဘၣ်ဃးလီၤအသးဘၣ်အဃိသတးန့ၣ် အဝဲသ့ၣ်မူတလူၤပိာ်ထွဲလၢၤဘၣ်ဘၣ်ဒ်န့ၣ်စ့ၢ်မ့ၢ် အဃိသတးန့ၣ် ကစၢ်ယွၤလၢအကလုၢ်တီတဂၤန့ၣ် ဖဲပကိးထီၣ်အီၤလၢ တၢ်သး ပကဘၣ်စံးဒ်လဲၣ် လၢတၢ်တူၢ်လိာ် တၢ်တူၢ်လိာ်သးတူၢ်လိာ်အပူၤအခါန့ၣ် အဝဲ မၤမုာ်ထီၣ်က့ၤပသး မၤဟါမၢ်ကွံာ် ပတၢ်ကိၢ်တၢ်ဂီၤန့ၣ်လီၤ. အဝဲန့ၣ် တၢ်ခံခါတခါလၢ ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဖဲဧ့ၤဘြံၤအဆၢဒိၣ် 10 အဆၢဖိ 23 န့ၣ် တဲဝဲဒ်လဲၣ်န့ၣ်, တကဒံကဒါဘၣ်ဒီး မ်ပဟံးဃာ်ပတၢ်မုၢ်လၢ်လၢအတၢ်အၢၣ်လီၤအီလီၤန့ၣ်တက့ၢ်. ဒီးပအိၣ်ဒီး ပတၢ်ထုကဖၣ်ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤအခါန့ၣ် ပဘၣ်ပာ်လီၤပသးကျၢၤမုဆူလၢ ကစၢ်ယွၤလၢအကလုၢ်တီတဂၤအံၤ ကဟ့ၣ်ပှၤတၢ်စံးဆၢ, ကမၤစၢၤပှၤသပှၢ်ကတၢၢ်လီၤ. ပဘၣ်မုၢ်လၢ်တၢ်အဝဲန့ၣ် ပဘၣ်အိၣ်ဒီးတၢ်မုၢ်လၢ်အဝဲန့ၣ်ကျၢၤမုဆူလီၤန့ၣ် အဝဲန့ၣ် လံာ်စီဆှံတဆၢအံၤ တဲစ့ၢ်ကီးပှၤန့ၣ်လီၤ. ဒီးတၢ်ဂ့ၢ်အသီတခါန့ၣ်မ့ၢ်ဝဲဒၣ် God's faithfulness protect us from evil. တြီသဒၢပှၤလၢ ပကမၤတၢ်အၢတၢ်တဂ့ၤတဝါ, တြီသဒၢပှၤလၢဒ်သိးပသုတလဲၤနုာ်ဘၣ်လၢတၢ်လ့ပစီအပူၤတဂ့ၤန့ၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ လၢတၢ်ထုကဖၣ်ပူၤအဝဲတဲလိာ်ပှၤ သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. တကးဒံးဘၣ်, ပမ့ၢ်ဖးဖဲမးသဲအဆၢဒိၣ် 26 အဆၢဖိ 26 အပူၤန့ၣ် ပကထံၣ်ဘၣ်, အဝဲန့ၣ်န့ၣ် ဖဲတၢ်ကဟ့ၣ်လီၤအီၤအနၢ်န့ၣ်, အဝဲပာ်တ့ၢ်အခ့အပှၤဒီးလဲၤဘါထုကဖၣ်တၢ်လၢတၢ်မဲာ်ညါအခါန့ၣ် ဟဲက့ၤဒီးထံၣ်ဝဲဒၣ်လၢအပှၤသ့ၣ်တဖၣ်မံဘၣ်အသးဒီး ကစၢ်ယ့ၣ်ၡူးခရံာ်အံၤန့ၣ် တဲဝဲအပှၤဒ်လဲၣ်န့ၣ်, ဒ်သိးသုတဘၣ်တၢ်လ့ပစီတဂ့ၤဒီး ဆိးသီဒီးဘါထုကဖၣ်တက့ၢ်. အဃိသတးန့ၣ် ဖဲပဘၣ်သဂၢၢ်ဒီးတၢ်လ့ပစီအခါ, ဒ်ပမ့ၢ်ပှၤဟီၣ်ခိၣ်ဖိအသိး မုၢ်ကီဆၢကတီၢ်ဒဲး ပဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီ တၢ်ကီတၢ်ခဲ တၢ်အၢတၢ်သီသ့ၣ်တဖၣ်လီၤ. ဒ်သိးပသုတလီၤဘၣ်လၢတၢ်လ့ပစီအပူၤန့ၣ် ထီဘိ ပကဘၣ်အိၣ်ဒီးတၢ်ထုကဖၣ်လၢ ဒ်သိးကစၢ်ယွၤသုတဒုးနဲၣ်လဲၤနုာ်ပှၤလၢတၢ်လ့ပစီအပူၤတဂ့ၤန့ၣ်လီၤ. ဒီးပမ့ၢ်ကွၢ်ဖဲ 1 မိၤၡ့ 39 န့ၣ် ပကထံၣ်ဘၣ်စီၤယိၤသးအဂ့ၢ်လီၤ. 1 မိၤၡ့ 39 န့ၣ် ပကထံၣ်ဘၣ်စီၤယိၤသးအဂ့ၢ်, ဒီးဖဲ 39 အဆၢဖိ 3 န့ၣ် ပကထံၣ်ဘၣ်လၢ အဝဲဘၣ်လဲၤကဲဝဲစီၤပူၤတံဖၣ်အကုၢ်, ဒီးစီၤပူၤတံဖၣ်န့ၣ် အဝဲပာ်သူၣ်ပာ်သးဝဲဒၣ် ပှၤတဂၤအံၤန့ၣ် ယွၤအိၣ်ဒီးအီၤ, ဘၣ်မနုၤလဲၣ် ယွၤဆိၣ်ဂ့ၤအစုတၢ်မၤခဲလၢာ်ခဲဆ့လီၤ. တကးဒံးဘၣ်န့ၣ် ဆိၣ်ဂ့ၤဃုာ်လၢယဟံၣ်ဖိဃီဖိ, အဃိသတးန့ၣ် ပှၤဝဲအံၤန့ၣ် ကစၢ်ယွၤအိၣ်ဒီးအီၤ. ဒီးဖဲ 39 အဆၢဖိ 8 ဂၤ 9 ဂၤန့ၣ် ပကထံၣ်လီၤ. ဖဲအကစၢ်မုၢ်လ့ပစီအီၤအခါန့ၣ် အဝဲစံးဝဲဒ်လဲၣ်, ယကမၤတၢ်အၢတၢ်သီအဒိၣ်အယိာ်တမံၤအံၤဒီး မၤကမၣ်ဘၣ်ယွၤဒ်လဲၣ်. အဝဲန့ၣ်ပသ့ၣ်ညါဘၣ်လၢ အဝဲမ့ၢ်ပှၤတဂၤလၢအသန့ၤအသးလၢယွၤ, ယွၤအိၣ်ဒီးအီၤ, ဒီးယွၤဟ့ၣ်အီၤတၢ်သ့ၣ်ညါလၢ သုတမၤဘၣ်တၢ်အၢတၢ်သီ, သုတလဲၤနုာ်ဘၣ်ဆူတၢ်လ့ပစီအပူၤဒံးဘၣ်န့ၣ်လီၤ. အဝဲအံၤမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. တၢ်လွံၢ်မံၤတမံၤန့ၣ်မ့ၢ်ဝဲဒၣ် God's faithfulness promotes praises. ကစၢ်ယွၤအတၢ်မၤတီကလုၢ်န့ၣ် ဒုးမၤအါထီၣ်ပတၢ်စံးထီၣ်ပတြၢၤအီၤ. ကစၢ်ယွၤအတၢ်မၤတီကလုၢ်န့ၣ် ဒုးမၤအါထီၣ်ပတၢ်စံးထီၣ်ပတြၢၤအီၤ. ပဝဲဒၣ်တဂၤဘၣ်တဂၤ, ဟံၣ်ဖိဃီဖိတဒူၣ်ဘၣ်တဒူၣ် ဖဲပပလၢၢ်ဘၣ်ကစၢ်ယွၤအတၢ်ဆိၣ်ဂ့ၤအခါ, ပအိၣ်ဒီးတၢ်စံးထီၣ်ပတြၢၤ, တၢ်စံးဘျုးစံးဖှိၣ်န့ၣ်လီၤ. ဖဲအပူၤကွံာ်တယံာ်ဒံးဘၣ်, ပတၢ်အိၣ်ဖှိၣ်အိၣ်ဒီး တၢ်စံးဘျုးစံးဖှိၣ်လၢတၢ်အိၣ်ဖှိၣ်အနံၣ်ဆၢဆၢန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်စံးဘျုးစံးဖှိၣ်ကစၢ်ယွၤ ခီဖျိလၢအဆိၣ်ဂ့ၤပှၤ အဃိသတးန့ၣ်လီၤ. ဒီးပအိၣ်ဒီးတၢ်စံးထီၣ်ပတြၢၤအီၤ, ဒီးတၢ်စံးဘျုးအီၤစ့ၢ်ကီးန့ၣ်လီၤ. ဖဲစံးထီၣ်ပတြၢၤ 89, 89, စံးထီၣ်ပတြၢၤ 89 အဆၢဖိ 1 န့ၣ် တဲဝဲဒ်လဲၣ်, ယကသးဝံၣ်ထီၣ်ယွၤအဘျုးအဖှိၣ်လီၤထူလီၤယိာ်ဒီး, ကဘိးဘၣ်သ့ၣ်ညါနၤလၢတၢ်မ့ၢ်တၢ်တီလၢယထးခိၣ်လၢ ပှၤတစိၤဘၣ်တစိၤန့ၣ်လီၤ. အဝဲအံၤန့ၣ်ပာ်ဖျါဝဲတၢ်မနုၤလဲၣ်ဆို ပကဘၣ်စံးဘျုးစံးဖှိၣ်စံးထီၣ်ပတြၢၤယွၤ ထီဘိတဘိယူၢ်ဃီ, တမ့ၢ်ဒၣ်ထဲတဘျီဘၣ် တမ့ၢ်ခံဘျီဘၣ်, အစိၤစိၤဃၣ်ဃၣ်, တစိၤဘၣ်တစိၤဝဲ အဝဲန့ၣ်မ့ၢ်တၢ်တခါလၢ ဒီးတၢ်အဂၤတမံၤန့ၣ် ပမ့ၢ်ကွၢ်ဖဲ မၤတၢ် 16 န့ၣ် ပကထံၣ်ဘၣ် စီၤပီလူးဒီးစီၤစံလး, ပသ့ၣ်ညါကိးဂၤဒဲးလီၤ. အဝဲသ့ၣ်တဖၣ်ဘၣ်တၢ်ပာ်တၢ်တ့ၢ်လီၤအီၤလၢဃိာ်ပူၤ, တကးဒံးဘၣ်န့ၣ် လၢဃိာ်အခၢၣ်သးနီၢ်ဆါ, ဝံၤတဲ ဘၣ်တၢ်ခးတကးအီၤထဲတ ပမ့ၢ်တဲလၢကျိာ်ခဲအံၤန့ၣ် လၢမုၢ်နၤယိာ်န့ၣ် အဝဲသ့ၣ်မူမၤဒ်လဲၣ်န့ၣ် ဖဲမၤတၢ် 16 ဆၢဖိ 25 န့ၣ် ပကထံၣ်ဘၣ်လီၤ. ဒီးလၢဖးဖီမုၢ်န့ၣ် စီၤပီလူးဒီးစီၤစံလး ဘါထုကဖၣ်တၢ်ဒီးသးဝံၣ်သးဆၢယွၤလီၤ. ဒီးပသ့ၣ်ညါလၢ အဝဲသ့ၣ်မူဘါထုကဖၣ်တၢ်ဒီးသူၣ်ဝံၣ်သးဆၢတၢ်အဃိသတး, ကစၢ်ယွၤမၤတၢ်လီၤလးဒီးအဝဲသ့ၣ်တဖၣ်, မၤထူၣ်ဖျဲးအဝဲသ့ၣ်တဖၣ်လၢဃိာ်ပူၤတကးဒံးဘၣ်, ဃိာ်ဒိၣ်ဒၣ်လဲာ်ဒိးန့ၢ်က့ၤ တၢ်အုၣ်က့ၤခီၣ်က့ၤန့ၣ်လီၤ. အဝဲအံၤ မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးလၢ ဖဲပဒိးန့ၢ်ဘၣ်တၢ်ဘျုးတၢ်ဖှိၣ်အခါဒီး ပစံးထီၣ်ပတြၢၤယွၤတမ့ၢ်ဘၣ်. ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဂ့ၤ, ပကဘၣ်ဆိးသီဘါထုကဖၣ်, ဒီးစံးထီၣ်ပတြၢၤစ့ၢ်ကီးကစၢ်ယွၤန့ၣ်လီၤ. ဒီးတၢ်ဂ့ၢ်ယဲၢ်ခါတခါလၢအကတၢၢ်တခါန့ၣ်မ့ၢ်ဝဲဒၣ် God's faithfulness provides encouragement. ကစၢ်ယွၤအတၢ်မၤတီအကလုၢ်န့ၣ် ဟ့ၣ်ထီၣ်ပသးအဂံၢ်အဘါ, ကစၢ်ယွၤအတၢ်မၤတီအကလုၢ်န့ၣ် ဟ့ၣ်ထီၣ်ပသးအဂံၢ်အဘါ. ပမ့ၢ်ဖးဖဲ မးသဲ 26 ဂ့ၤ, မၢ်ကူး 14 ဂ့ၤ, လူၤကၣ် 22 ဂ့ၤန့ၣ် ပကထံၣ်ဘၣ်ဒၣ် တၢ်ဆၢကတီၢ်လၢကစၢ်ခရံာ်ပှဲၤဒီးတၢ်သူၣ်ကိၢ်သးဂီၤလီၤ. မးသဲ, မၢ်ကူး 14 အဆၢဖိ 34, မၢ်ကူး 14 အဆၢဖိ 34 န့ၣ် တဲဝဲဒ်လဲၣ်, တၢ်သးအုးအိၣ်ဝးတရံးယၤတုၤ ယကသံတ့ၢ်မးလီၤ. အခီပညီ ကစၢ်ယ့ၣ်ၡူးခရံာ်န့ၣ် အသးဘၣ်ကိၢ်ဘၣ်ဂီၤ, အသးဘၣ်ဖှီၣ်ထဲလဲၣ်န့ၣ် အဝဲတဲဖျါထီၣ်ဝဲဒၣ်, ဒီးပမ့ၢ်ဖးဖဲ လူၤကၣ် 22 အပူၤလီၤ, ဘၣ်ဆၣ်အဝဲဘါထုကဖၣ်တၢ်ဒီး ကလူးတဂၤန့ၣ် ဟဲမၤမုာ်ထီၣ်က့ၤအသးဒီး, အဝဲန့ၣ်န့ၣ် ဖဲပဘၣ်တၢ်ကိၢ်တၢ်ဂီၤအခါန့ၣ် ပအိၣ်ဒီးတၢ်သူၣ်လီၤဘှံးသးလီၤဘှါ ဒီးဒ်သိးပကန့ၢ်က့ၤသးအဂံၢ်အဘါအဂီၢ်န့ၣ် ပကဘၣ်အိၣ်ဒီးတၢ်ဃ့ဘါထုကဖၣ် တၢ်ဆိးသီဘါထုကဖၣ်သပှၢ်ပှၢ်န့ၣ်လီၤ. ဘၣ်မနုၤလဲၣ်ဆိဖဲ လူၤကၣ် 22 အဆၢဖိ 43 န့ၣ် တဲပှၤဒ်လဲၣ်န့ၣ်, ဒီးဘၣ်တၢ်ဖှီၣ်အိၣ်ဝဲတကဲလၢၤဘၣ်ဒီး ဘါထုကဖၣ်သပှၢ်ပှၢ်န့ၣ်လီၤ. လၢပယီၤကျိာ်န့ၣ်တဲဝဲဒ်လဲၣ်, ပြင်းစွာသောဝေဒနာကို ခံလျက် ကြိုးစား၍ ဆုတောင်းတော်မူ၏. ကစၢ်ခရံာ်န့ၣ် အသးဘၣ်ဖှီၣ်တုၤဒၣ်လဲာ်န့ၣ်ဒီး ဘၣ်ကျဲးစၢးဒီး ဒ်သိးကန့ၢ်ဘၣ်သးအတၢ်ဂံၢ်တၢ်ဘါ, ဘၣ်မနုၤလဲၣ်ဆိအဝဲဟဲလီၤ လၢဒ်သိးအမ့ၢ်ကညီအက့ၢ်တဂီၤတဂၤအသိးန့ၣ် အဝဲအဲၣ်ဒိးဒုးနဲၣ်ပှၤ ပျၢ်ပှၤလၢ ပအိၣ်ဒီးတၢ်ကိၢ်တၢ်ဂီၤသ့စ့ၢ်ကီး. ခီပညီန့ၣ် အဝဲနာ်က့ ဒ်အမ့ၢ်ကညီက့ၢ်ဂီၤအသိးန့ၣ် အဝဲအိၣ်ဒီးတၢ်ကိၢ်တၢ်ဂီၤသ့စ့ၢ်ကီး, အဝဲအသးဘၣ်ဖှီၣ်သ့စ့ၢ်ကီး. ဘၣ်ဆၣ်နာ်က့န့ၣ် ဖဲန့ၣ်အဆၢကတီၢ်န့ၣ် အဝဲဘါထုကဖၣ်သပှၢ်ပှၢ်န့ၣ်လီၤ. တၢ်ဝဲအံၤ မ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးဖဲပဘၣ်ကွၢ်ဆၢၣ်မဲာ်ဒီး တၢ်ဂံၢ်စၢ်ဘါစၢ်အခါ ဖဲမ့ၢ်ကပသးဝံၣ်တၢ်, ဖဲပသးအဂံၢ်စၢ်ဘါစၢ်န့ၣ် ပကဘၣ်သ့ၣ်နီၣ်ထီၣ်အတၢ်စံးပာ်, ပကသ့ၣ်နီၣ်ထီၣ်ကစၢ်ယွၤ, ကစၢ်ယွၤအတၢ်စံးပာ်တၢ်အၢၣ်လီၤဒီးပှၤသ့ၣ်တဖၣ်ဒီး ပကဟံးန့ၢ်က့ၤတၢ်ဂံၢ်တၢ်ဘါန့ၣ်လီၤ. ပကကွၢ်န့ၢ်တၢ်အဒိလၢဝံယံးရမံယၤအအိၣ်တစဲးဖိ, ဝံယံးရမံယၤန့ၣ် တၢ်ကွဲးသ့ၣ်တဖၣ်ပာ်ဖျါ ဝံယံးရမံယၤန့ၣ် အဝဲကွဲးဝဲလံာ်ခံဘ့ၣ်, အတဘ့ၣ်န့ၣ် ယံးရမံယၤ, အတဘ့ၣ်န့ၣ် သးသယုၢ်တၢ်, ဒီးသးသယုၢ်တၢ်န့ၣ် တၢ်စံးဝဲလၢလံာ်စီဆှံ 66 ဘ့ၣ်အကျါန့ၣ် သးသယုၢ်တၢ်န့ၣ် မ့ၢ်လံာ်တဘ့ၣ်လၢအပှဲၤဒီးတၢ်သူၣ်အုးသးအုးဖးဒိၣ်အဒိကတၢၢ်လီၤ တဲဝဲဒၣ်. အဝဲသရၣ်ဖးဒိၣ်သ့ၣ်တဖၣ်တဲဖျါဝဲ, ဒီးဖဲကစၢ်ယွၤအကလုၢ်လီၤဘၣ်ဝံယံးရမံယၤလၢ လဲၤတဲပှၤဂီၢ်မုၢ်န့ၣ် တဘၣ်မၤတၢ်အၢတဂ့ၤ, တဘၣ်ဘါတၢ်ဂီၤတၢ်ဖီၣ်လၢၤတဂ့ၤ, ဟဲက့ၤကွၢ်က့ၤတၢ်ဆူယအိၣ်, ဃၣ်က့ၤကဒါက့ၤသးဆူယွၤအအိၣ်. ဝံယံးရမံယၤ မ့ၢ်တမၤက့ၤ မ့ၢ်တမၤအိၣ်မူက့ၤတီတီလိၤလိၤ, မ့ၢ်တအိၣ်မူက့ၤလၢတၢ်ယွၤတၢ်သးဘၣ်သးအကျဲန့ၣ် ယကစံၣ်ညီၣ်အဝဲသ့ၣ်, ဝံယံးရမံယၤလဲၤတဲဘၣ်ဆၣ်, ပှၤတစၢန့ၣ် အဝဲတကနၣ်ဘၣ်, တကးဒံးဘၣ် အဝဲသ့ၣ်မူ တီၢ်ဝဲဝံယံးရမံယၤတ့ၢ်လီၤဝဲလၢတၢ်ပူၤစ့ၢ်ကီး. ဒီးဝံယံးရမံယၤ ဖဲကစၢ်ယွၤန့ၣ် အဝဲစံၣ်ညီၣ်ဝဲဒၣ်ပှၤဂီၢ်မုၢ်လၢ ပှၤဘၤဘူလိၣ်သ့ၣ်တဖၣ် က့ၤစိာ်မၢကဲကုၢ်အီၤ, မၤလီၤပှီၢ်ကွံာ် တၢ်လုၢ်လီၢ်လၢစီၤၡလိၤမိၣ်ဘှီ, မၤလီၤပှီၢ်ကွံာ်ဝ့ၢ်ယရူၤၡလ့ၣ်, မၤသံမၤဝီကွံာ် ပှၤအံၣ်စရ့လးဖိသ့ၣ်တဖၣ် ဖဲအဝဲထံၣ်တၢ်ဝဲန့ၣ်မး, အဝဲအသးဘၣ်ဒိသးဘၣ်ဖှီၣ်ဒိၣ်မး, တုၤဒၣ်လဲာ်လၢအဝဲန့ၣ်မး, အသးလီၤဘှါတုၤဒၣ်လဲာ်န့ၣ် အဝဲအသးတၢ်ဆိကမိၣ်ဟဲထီၣ်ဝဲဒၣ်လၢ ပှၤလၢအမၤစၢၤယၤတဂၤအံၤမ့ၢ် အအိၣ်ယံၤဒီးယၤဧါ, အဝဲအသးဟဲဆိကမိၣ်ထီၣ်ဝဲဒၣ်ဒ်န့ၣ်လီၤ. ပမ့ၢ်မၤကွဲးသးသယုၢ်တၢ် 1 အဆၢဖိ 11 န့ၣ်, အဝဲတဲဝဲဒ်လဲၣ်, ယွၤဧၢ, ကွၢ်လီၤအံးက့ၤကွၢ်က့ၤယၤတက့ၢ်, အဂ့ၢ်ဒ်အံၤ, ယဘၣ်အဖှီၣ်လီၤ. ဖဲသးသယုၢ်တၢ် 1 အဆၢဖိ 16 န့ၣ် တဲပှၤဒ်လဲၣ်န့ၣ်, ယမဲာ်ထံလီၤလၢတၢ်တဖၣ်န့ၣ်အဃိ, ယမဲာ်ထံလီၤယွၤလီၤဝဲလီၤ. အဂ့ၢ်ဒ်အံၤ, ပှၤမၤမုာ်ထီၣ်က့ၤယၤ, ပှၤမၤကျၢၤထီၣ်က့ၤယသးတဂၤန့ၣ် ယံၤဝဲဒီးယၤလီၤ. အဝဲအသးန့ၣ် ဟဲပၢၢ်ထီၣ်ဝဲဒ်န့ၣ်, တုၤဒၣ်လဲာ်လၢအဝဲထံၣ်ဝဲတၢ်နးတၢ်ဖှီၣ်သ့ၣ်တဖၣ်န့ၣ် အဝဲဆိကမိၣ်ထီၣ်နီၢ်ဆါဝဲလၢမ့ၢ် ကစၢ်ယွၤန့ၣ် အိၣ်ယံၤဒီးသး, ဘၣ်ဆၣ် အဝဲ တသးဟးဂီၤဘၣ်. ဘၣ်မနုၤလဲၣ်ဆိ ပမ့ၢ်ကွၢ်လၢ သးသယုၢ်တၢ် 3 အဆၢဖိ 20 န့ၣ် တဲဘၣ်ပှၤဒ်လဲၣ်န့ၣ်, ယပာ်တၢ်အံၤလၢယသးကံၢ်ပူၤလီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လီၤ. အဝဲ ဆိကမိၣ်ထံထီၣ်က့ၤဝဲကစၢ်ယွၤအတၢ်မၤဂ့ၤတဖၣ် အတၢ်ဆိၣ်ဂ့ၤတဖၣ်, ဒီးအဝဲပာ်က့ၤတၢ်မုၢ်လၢ်လၢကစၢ်ယွၤအအိၣ် ဂၢၢ်ဂၢၢ်ကျၢၤကျၢၤဒီး အဝဲဒိးန့ၢ်က့ၤသးအတၢ်ဂံၢ်တၢ်ဘါန့ၣ်လီၤ. အဃိသတးန့ၣ် ဖဲသ သးသယုၢ်တၢ် 3 အဆၢဖိ 22, 23 န့ၣ်တဲ ပသ့ၣ်ညါကိးဂၤဒဲးလီၤ. ယွၤ မ့ၢ်ယွၤအဘျုးအဖှိၣ်မ့ၢ်မး အသးတတူာ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုာ်လီၤတံၢ်လီၤဆဲးလီၤ. ကစၢ်ယွၤတဂၤန့ၣ် မ့ၢ်ကစၢ်ယွၤလၢအမၤတီအကလုာ်လီၤတံၢ်လီၤဆဲးန့ၣ်လီၤ. တၢ်စံးဝဲတဘျီ သးစၢ်အ businessman မး ပှၤမၤသ့အီၣ်ဘၣ်တဂၤလီၤ. အဝဲ ဘျီန့ၣ် အဝဲလဲၤမၤတၢ်လၢဝ့ၢ်လၢတၢ်လီၢ်အယံၤဒီးအအိၣ်တၢ်လီၢ်, ဘီထံၣ်လိာ်ဝဲဒၣ် တၢ်ပိာ်မုၣ်ဖိတဂၤဝဲဘၣ်သူၣ်ဘၣ်သးဝဲဒီး ဟံးန့ၢ်ဝဲလၢအမါ, ဟံးန့ၢ်လၢအမါဝဲလၢခံက ဟဲက့ၤမၤက့ၤတၢ်လၢအကစၢ်အဝ့ၢ် ဘၣ်ဆၣ်လၢတၢ်တမုၢ်လၢ်အပူၤန့ၣ် အမါန့ၣ်ဒိးန့ၢ်ဝဲဒၣ်တၢ်ဆါလၢ သးပ့ၤနီၣ်ထီၣ် ဒ်သိး dementia မျိုး, သးတသ့ၣ်နီၣ်လၢၤတၢ်နီတမံၤ, တသ့ၣ်ညါလၢၤတၢ်နီတမံၤ, သးပ့ၤနီၣ်ကွံာ်တၢ်ခဲလၢာ်လီၤ. အဝၤဒၣ်လဲာ်တသ့ၣ်နီၣ်ဝဲလၢၤဘၣ်ဒ်န့ၣ်စ့ၢ်မ့ၢ် ကူစါဝဲလီၤ, ကူစါဝဲအသကိးလီၤ, ဘၣ်ဆၣ်တၢ်မနုၤမးတလီၤဆီဘၣ်. ဝဲန့ၣ်ကသံၣ်သရၣ်တဲအီၤဒ်လဲၣ်, က့ၤကိးက့ၤအီၤလၢအအိၣ်တၢ်လီၢ်လၢညါကၢၢ်န့ၣ်လီၤ. ဘၣ်သ့ၣ်သ့ၣ်အဝဲမ့ၢ်ထံၣ်ဝဲဒၣ် တၢ်လီၢ်လၢအပူၤကွံာ်သ့ၣ်တဖၣ်န့ၣ်မ့ၢ် ကသ့ၣ်နီၣ်ထီၣ်က့ၤဝဲဒၣ်အသးဧါ ဒ်န့ၣ်စ့ၢ်မ့ၢ် ဘၣ်အဝဲ က့ၤကိးဝဲအမါလၢအမါအိၣ်တၢ်လီၢ်အဝ့ၢ်စ့ၢ်မ့ၢ် ဘၣ်လဲၤဟးပျးဝဲဒၣ်လၢတၢ်လီၢ်လၢဖဲအဝဲသ့ၣ်မူ အဲၣ်လီၤအသးအခါ ဟးကသူၣ်ဟးကသီဧါမ့ၢ် အဝဲသ့ၣ်မူ ဒ်န့ၣ်စ့ၢ်မ့ၢ်မး အဝဲသ့ၣ်မူ change လီၤအသးတၢ်လီၢ်ဧါ date လိလီၤအသးတၢ်လီၢ်ဧါ ဒ်န့ၣ်စ့ၢ်မ့ၢ် ဘၣ်တၢ်လီၢ်လၢအလီၤဆီလၢအဝဲသ့ၣ်မူ တချုးဖျီအသးအခါ တၢ်တမံၤလၢ်လၢ်လၢအလီၤဆီလၢအဝဲသ့ၣ်မူအဂီၢ်န့ၣ် အဝဲလူၤပျးက့ၤဝဲ လူၤမၤပျးန့ၢ်ဝဲဒၣ် ဘၣ်ဆၣ်တၢ်မနုၤမးတလီၤဆီဘၣ်. မ်လၢခံကဝဲ အဝဲပာ်လီၤသးလၢ တလီၤဆီဘၣ် ယကက့ၤ ကိးက့ၤအီၤလၢ ယအိၣ်တၢ်လီၢ်လီၤ လၢအဟံၣ်လီၤ. န့ၣ်ဘၣ် တၢ်ယဟံးဘၣ်လံအီၤစိၤဒီး ယကဘၣ်ကွၢ်အီၤတုၤလၢယသံလီၤ. အဝဲပာ်လီၤအသးဒ်န့ၣ်ဘၣ် ဟဲက့ၤနီၣ်ကါဘၣ် ဟဲက့ၤမီဝဲကါဘၣ် ဟဲက့ၤဝဲတုၤလၢဟါခီလီၤဘၣ် ဟဲက့ၤတုၤလၢအဟံၣ် ဘၣ်တဲဝဲအမါလၢတုၤလံပကစံၣ်လီၤခါမ့ၢ်န့ၣ် အဝဲကွၢ်ဝဲထံၣ်ဝဲလၢအမါန့ၣ် မံဘၣ်အသးမး မံဘၣ်အသးနံၣ်နံၣ်ဆါဆါလီၤ. လီၤဂာ်ဒ်သိးလၢပှၤတမံနီတဘျီဒီး ပှၤမံဘၣ်ပှၤသးစၢ်မ့ၢ် ဘၣ်အဝဲန့ၣ်သ့ၣ်ညါဝဲလၢ ကမံဒၣ်ဝဲဒ်န့ၣ်စ့ၢ်မ့ၢ် အဝဲက့ၤစိာ်ထီၣ်ဝဲဒီး က့ၤပာ်လီၤဝဲဒၣ်လၢကတဲာ်ခိၣ်ဘၣ်ဒီး မၤဘၢဝဲလၢယၤဖိတဘ့ၣ်ဘၣ် ဆ့ၣ်နီၤခီဝဲအမါလၢအမါကပၤဖဲန့ၣ်လီၤ. ဒီးတနၤကျၢၤဆ့ၣ်နီၤခီဝဲအမါလီၤ. ဒီးတုၤလၢမုၢ်ဆ့ၣ်ထီၣ်န့ၣ် မုၢ်ကပီၤဆဲးလီၤလၢပဒ့ဘၣ်ဘၣ် ဆဲးလီၤဘၣ်အမါအမဲာ်, ဆဲးလီၤဘၣ်အမါအမဲာ်တဘျီန့ၣ် မၤသးအမါန့ၣ် ဖုသ့ၣ်နီၣ်ထီၣ်, ဖုသ့ၣ်နီၣ်ထီၣ်ဝဲတဲဝဲဒၣ်, တဲဝဲကတိၤထီၣ်ဝဲတၢ်ဝဲတဲဝဲအဝၤဒဲး, မၤသးဒ်သိးယဟးလၢတၢ်လီၢ်ဖးယံၤတပူၤလီၤဒဲး, နၤစ့ၢ်ကီးနလဲၤလၢဖဲလဲၣ်ဒဲး တဲဝဲအဝၤန့ၣ်, ဘၣ်အဝၤတဲအီၤဒ်အံၤဒဲး ယတဟးနီတပူၤဘၣ်, ယအိၣ်ဒီးနၤထီဘိလီၤ. အဃိသတးဒီပုၢ်ဝဲၢ်သးဘိသ့ၣ်ဧၢ, ကစၢ်ယွၤလၢအကလုၢ်တီတဂၤန့ၣ် အိၣ်ဒီးပှၤထီဘိလီၤ. ကွၢ်လီၤပှၤဒ်သိးကမၤစၢၤပှၤအဂီၢ်လီၤ. တၢ်အရ့ဒိၣ်န့ၣ်မ့ၢ်ဒၣ်ဝဲ ပကဘၣ်ပာ်လီၤ ပတၢ်ကိၢ်တၢ်ဂီၤသ့ၣ်တဖၣ်, တၢ်လၢပကဘၣ်တဲဘၣ်အီၤသ့ၣ်တဖၣ် ပကတဲပျးအီၤ ပတၢ်ကီတၢ်ခဲ, ပတၢ်ကိၢ်တၢ်ဂီၤ, ဒ်သိးအဝဲကမၤတီကလုာ်ဒီးကဆိၣ်ဂ့ၤပှၤန့ၣ်လီၤ. ဖံလံးပံးအခိၣ် 4 အဆၢဖိ 6 ဒီးအ 6 န့ၣ်တဲဝဲဖဲလဲၣ်, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. မ်တဟါညါအံၤ, တၢ်ဟ့ၣ်ဂံၢ်ဟ့ၣ်ဂ့ၤဘါလိာ်သးတဆံးတက့ၢ်အံၤ, ကဲထီၣ်တၢ်ဘျုးတၢ်ဖှိၣ်တၢ်ဂံၢ်တၢ်ဘါလၢ ပဒီပုၢ်ဝဲၢ်လၢအကနၣ်တၢ်ကိးဂၤဒဲးအဂီၢ်န့ၣ်တက့ၢ်. တၢ်ဘျုး